ဂီၤလၢအဂ့ၤကိးဂၤဒဲးလီၤ. ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢကစၢ်ယွၤဆှၢကဒီးပှၤ ပချုးန့ၢ်ကဒီးဒံးနွံအသီတနွံလံ. ယွၤအဘျုး, ယွၤအတၢ်ဆိၣ်ဂ့ၤ, ယွၤအစုလၢအဆှၢပှၤန့ၣ် တလီၤတဲာ်တုၤလၢပဂီၢ်ဒံးဘၣ်. အဃိသတးဒီး ပစံးထီၣ်ပတြၢၤသကိးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်လၢအဘၣ်ပှၤ အတၢ်အဲၣ်တခီတၢၤသ့ၣ်တဖၣ်န့ၣ်န့ၣ် လၢပှဲၤဒိၣ်မးလီၤ. တဘျီတခီၣ်န့ၣ် ပကဘၣ်ကွၢ်ထီၣ်တၢ်ဆူအအိၣ်န့ၣ် လီၤဂာ်ဒ်သိးပအါနာ်အီၤ, ဘၣ်မနုၤလဲၣ်န့ၣ် ပအိၣ်မူတလၢတပှဲၤတထီၣ်ဘးဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ဆှၢပှၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါပှၤသ့ၣ်တဖၣ်န့ၣ် လီၤလိၢ်လီၤလးမးလီၤ. အဃိသတးဒီး ပစံးဘျုးစံးထီၣ်ပတြၢၤသကိးကစၢ်ယွၤအဘျုးအဖှိၣ်န့ၣ်လီၤ. တနွံညါအံၤ လံာ်စီဆှံလၢပကမၤလိန့ၣ်အိၣ်ဝဲဒၣ်ခံဆၢန့ၣ်လီၤ. တၢတတီၤန့ၣ် ဖျါဖဲ လံာ်တၢ်ကတိၤဒိအဆၢဒိၣ် 22 အဆၢဖိ 28, လံာ်တၢ်ကတိၤဒိအဆၢဒိၣ် 22 အဆၢဖိ 28, သုးကီၢ်အဃၢၤအပနီၣ်လၢပျၢၤ လၢနပၢ်တဖၣ်ပာ်လီၤဝဲန့ၣ်တဂ့ၤ. ခံတီၤတတီၤန့ၣ် ဖျါဖဲလံာ်ယဲၢ်မိၤၡ့ အဆၢဒိၣ် 12 အဆၢဖိ 28, လံာ်ယဲၢ်မိၤၡ့အဆၢဒိၣ် 12 အဆၢဖိ 28 တိၢ်န့ၣ်, ဒီးဒိကနၣ်ကယဲၢ်တၢ်ကတိၤလၢယမၤလိာ်နၤ, ဒ်သိးတုၤနမၤတၢ်အဂ့ၤအဘၣ်လၢယွၤနကစၢ်အမဲာ်ညါဒီး, တၢ်ကဂ့ၤလၢနဂီၢ်, ဒီးလၢနဖိနလံၤလၢနလီၢ်ခံန့ၣ်အဂီၢ်, လီၤစိၤလီၤထီတက့ၢ်. လံာ်စီဆှံ ခံဆၢလၢာ်န့ၣ် ပာ်ဖျါထီၣ်ဝဲဒၣ် လၢအခီၣ်ထံးတဆၢန့ၣ် သုးကီၢ်အဃၢၤအပနီၣ်လၢပျၢၤ လၢနပၢ်တဖၣ်ပာ်လီၤတဲာ်န့ၢ်နၤတဂ့ၤ. ပပၢ်တဖၣ်လၢစီၤမိၤၡ့အစိၤ, လၢစီၤယိၤၡူအစိၤ, ပာ်တ့ၢ်ဝဲတၢ်အပနီၣ်သ့ၣ်တဖၣ်, ကီၢ်အပနီၣ်အဃၢၤသ့ၣ်တဖၣ်န့ၣ် ပသူအီၤတန့ၢ်ဘၣ်, တဘၣ်သူအီၤတဂ့ၤ. အခီပညီန့ၣ် ကဘၣ်အိၣ်စံာ်အိၣ်ကျၢၤ အိၣ်ဂၢၢ်အိၣ်ကျၢၤန့ၣ်လီၤ. ဖဲပဟံးဃာ်ဂၢၢ်ကျၢၤအီၤ, ဒုးအိၣ်စံာ်အိၣ်ကျၢၤ အိၣ်ဂၢၢ်အိၣ်ကျၢၤအီၤအကတီၢ်န့ၣ်, တၢ်ဆိၣ်ဂ့ၤလၢပကမၤန့ၢ်သ့ၣ်တဖၣ်န့ၣ် ဖဲမ့ၢ်ကလၢလံာ်ယဲၢ်မိၤၡ့အပူၤန့ၣ် ပာ်ဖျါဝဲဒၣ်လီၤ. ဒ်သိးတုၤနမၤတၢ်အဂ့ၤအဘၣ်လၢယွၤနကစၢ်အမဲာ်ညါ, ယအဲၣ်ဒိးတဲလၢတၢ်အဂ့ၤအဘၣ်ဝဲန့ၣ်လၢ ပဟံးဃာ်ဂၢၢ်ကျၢၤတ့ၢ်ဃာ် ကီၢ်အဃၢၤလၢပဒိးန့ၢ်အီၤ န့ၣ်, တုၤမ့ၢ်ပဟံးဃာ်ဂၢၢ်ကျၢၤအီၤန့ၣ် တၢ်ကဂ့ၤထီၣ်လၢ လံာ်စီဆှံတဲဝဲဒၣ် တၢ်ကဂ့ၤထီၣ်လၢနဂီၢ်, လၢနဖိနလံၤနလီၢ်ခံအဂီၢ် လီၤစိၤလီၤထီလီၤ. ပထံၣ်ဘၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် တၢ်လီၢ်တနီၤနီၤ, သရိာ်တနီၤနီၤ, ကီၢ်တနီၤနီၤန့ၣ်န့ၣ် အိၣ်ဒီးအတၢ်န့ၢ်သါသ့ၣ်တဖၣ်လီၤ. အဃိသတးဒီးအတၢ်န့ၢ်သါသ့ၣ်တဖၣ် ဒ်ဟီၣ်ခိၣ်ပှၤကညီအါထီၣ်ဂီၢ်ထီၣ်ဝဲအသိးန့ၣ်န့ၣ် တၢ်န့ၢ်သါအဃၢၤ အကီၢ်အဃၢၤသ့ၣ်တဖၣ်န့ၣ်န့ၣ် ကဘၣ်တၢ်ပာ်ပနီၣ်အီၤလီၤ. နမ့ၢ်တမၤက့ၤအီၤ, နမ့ၢ်တကဝီၤအီၤ, ကရၢက့ၤအီၤလီၤတံၢ်လီၤဆဲးန့ၣ် တၢ်န့ၢ်သါသ့ၣ်တဖၣ် လီၤမၢ်ကွံာ်ဝဲဒၣ်သ့ ဒ်န့ၣ်အသိးန့ၣ်န့ၣ် တၢ်ကီတၢ်ခဲအိၣ်ထီၣ်သ့လၢဖိလံၤလၢကဟဲသ့ၣ်တဖၣ်အဂီၢ်လီၤ. အဃိသတးဒီးတနံၤညါအံၤန့ၣ်န့ၣ် ပကမၤလိဒၣ်တၢ်လၢ တၢ်အဃၢၤအပနီၣ်လၢပျၢၤလၢနပၢ်တဖၣ်ပာ်လီၤတဲာ်တ့ၢ်ဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပတၢ်န့ၢ်သါလီၤ. တုၤပတဲပတၢ်န့ၢ်သါန့ၣ် မ့ၢ်တၢ်ဖိတၢ်လံၤဧါ, တၢ်ထူးတၢ်တီၤဧါ, ဟီၣ်ခိၣ်အကဝီၤဧါ, ကအိၣ်ဝဲဒၣ်န့ၣ်လီၤ. လၢဂ့ၤဘြံၤအတၢ်ကတိၤအပူၤန့ၣ် တၢ်န့ၢ်သါအခီပညီန့ၣ် အဝဲဟ့ၣ်ဝဲဒၣ်လီၤတံၢ်လီၤဆဲး လၢအမ့ၢ်ဝဲဒၣ် တမ့ၢ်တၢ်လၢမိၢ် တဦးစားပေးဝဲလၢတၢ်ဟ့ၣ်ဘၣ်, မ့မ့ၢ်တခီန့ၣ်န့ၣ် မ့ၢ်ဝဲဒၣ်လၢတၢ်တူၢ်လိာ်ဟံးန့ၢ်ဝဲဒၣ် တၢ်န့ၢ်သါန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် နၢ်ပၢၢ်ဝဲဒၣ်လၢ တၢ်န့ၢ်သါတဖၣ်န့ၣ် ဘၣ်တၢ်ဟ့ၣ်ခီဟ့ၣ်နီၤအီၤဆူ ဖိခွါတဖၣ်, ဒီးဖဲဖိဝဲၢ်ကိဒိးန့ၢ်, ဖဲဖိဝဲၢ်ကိန့ၣ်န့ၣ် ဒိးန့ၢ်ဘၣ်တၢ်န့ၢ်သါခံစးန့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 21 အဆၢဖိ 17 န့ၣ်, အဂ့ၢ်ဒ်အံၤ, အဝဲန့ၣ်မ့ၢ်အဂံၢ်အဘါအခိၣ်, တၢ်စံၣ်ညီၣ်ဘၣ်ဃးဒီးဝဲၢ်ကိအလီၢ်န့ၣ် မ့ၢ်အဝဲဒၣ်န့ၣ်အတၢ်လီၤ. အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်ဒုန့ၣ် ဖိဝဲၢ်ကိ အတၢ်န့ၢ်သါ, အဝဲန့ၣ်မ့ၢ်တၢ်န့ၢ်သါလုၢ်ဒိၣ်ပှ့ၤဒိၣ်လီၤ. နထိၣ်သတြီၤလၢတၢ်ဂုၤဂၤတသ့ဘၣ်. ဒ်န့ၣ်အသိး လၢ 1 မိၤၡ့ အဆၢဒိၣ် 35 အဆၢဖိ 22 ဒီး 49 အဆၢဖိ 4 န့ၣ် စီၤရူၤဘ့ၣ်န့ၣ်န့ၣ် ဒုးလီၤမၢ်ကွံာ်ဝဲအတၢ်န့ၢ်သါ, တၢ်န့ၢ်သါလၢအဝဲမၤန့ၢ်ဝဲ အပၢ်လၢအမ့ၢ်စီၤယၤကိာ်ဟ့ၣ်အီၤန့ၣ်န့ၣ် အဝဲ လီၤမၢ်ကွံာ်ဝဲ လၢမနုၤအဂ့ၢ်လဲၣ်န့ၣ်န့ၣ် စီၤယၤကိာ်တဲဝဲဒၣ်လၢ 1 မိၤၡ့ အဆၢဒိၣ် 49 အဆၢဖိ 4 န့ၣ် ရူၤဘ့ၣ်ဧၢ, နမ့ၢ်နဲယဖိဝဲၢ်ကိာ်, ယဂံၢ်ယဘါ, ဒီးယဆူၣ်ထီၣ်တၢ်အခီၣ်ထံးလီၤ. တၢ်ထီၣ်ထီအထီတုာ် ပိလိဒံးထံအသိး, နတဂ့ၤန့ၢ်ထီၣ်တၢ်တက့ၢ်ဘၣ်. မ့ၢ်နထီၣ်ဘးနပၢ်အလီၢ်မံအဃိ, နမၤဘၣ်အၢတၢ်လီၢ်မံအဃိ, အခီပညီန့ၣ် လဲၤ စီၤရူၤဘ့ၣ်န့ၣ်န့ၣ် ထီၣ်ဖိလဲၤဟံးန့ၢ်ဝဲဒၣ် အပၢ်အသံၣ်မါအဃိန့ၣ်လီၤ. အဃိသတးဒီးတၢ်န့ၢ်သါလၢအဝဲမၤန့ၢ်ဝဲန့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. လၢ 1 မိၤၡ့ 25 အပူၤအံၤန့ၣ် စီၤဧ့ၡီၤ အဝဲဒုးလီၤမၢ်ကွံာ်အဖိဝဲၢ်ကိာ်အလီၢ်ဆူစီၤယၤကိာ်အလီၢ်န့ၣ်လီၤ. ပထံၣ်ဘၣ်စ့ၢ်ကီးလၢ 4 မိၤၡ့ 27 န့ၣ် ဖိမုၣ်ယဲၢ်ဂၤလၢအမ့ၢ်ဝဲဒၣ် စီၤစလၤပဃးအဖိမုၣ်ယဲၢ်ဂၤန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်လၢဖိခွါတအိၣ်ဘၣ်. အဃိသတးဒီးအတၢ်န့ၢ်သါန့ၣ်ကလီၤမၢ်ကွံာ်လီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်တဖၣ်ဃ့ဝဲ ဖိပိာ်မုၣ်သ့ၣ်တဖၣ်န့ၣ် ဖဲန့ၣ်အဆၢကတီၢ်န့ၣ် ဒိးန့ၢ်တၢ်န့ၢ်သါတသ့ဘၣ်. ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢအဝဲသ့ၣ်တဖၣ်ဃ့က့ၤဝဲအဃိသတးန့ၣ် ဒိးန့ၢ်က့ၤဝဲဒၣ်အတၢ်န့ၢ်သါန့ၣ်လီၤ. ပှၤတဂၤဂၤမ့ၢ်တအိၣ်ဒီးအဖိဒၣ်ဝဲအဃိန့ၣ် တၢ်န့ၢ်သါလၢအအိၣ်ဒီးအီၤတဖၣ်န့ၣ် ဘၣ်ဃးဒီးအဒီပုၢ်ဝဲၢ်အဖိ, မ့တမ့ၢ်အပၢ်အဒီပုၢ်ဝဲၢ်အဖိ, မ့တမ့ၢ်ပှၤအဂၤလၢအဘူးတံၢ်ကတၢၢ်ဒီးအီၤအဖိတဖၣ်အအိၣ်န့ၣ်လီၤ. မ့မ့ၢ်လၢပှၤဧ့ၤဘြံၤဖိတဖၣ် စူးကါစ့ၢ်ကီးဝဲတၢ်ကတိၤလၢယွၤအတၢ်ဟ့ၣ်သါ လၢတၢ်ဟ့ၣ်ခီတၢ်န့ၢ်သါဆူအစၢၤအသွဲၣ်တဖၣ်အအိၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢ လံာ်ယိၤၡူအဆၢဒိၣ် 1 အဆၢဖိ 15 မ့ၢ်ဂ့ၤ, 3 မိၤၡ့အဆၢဒိၣ် 36 အဆၢဖိ 2 တုၤ 4 န့ၣ်လီၤ. မ့မ့ၢ်လၢဝံအဒူၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၢ်သါမနုၤလဲၣ်န့ၣ်န့ၣ် လၢ 4 မိၤၡ့အဆၢဒိၣ် 18 အဆၢဖိ 20 တုၤ 24 န့ၣ် ပာ်ဖျါဝဲလီၤတံၢ်လီၤဆဲး ဃုာ်ဒီး 5 မိၤၡ့အဆၢဒိၣ် 10 အဆၢဖိ 9 န့ၣ် ပာ်ဖျါဝဲဒၣ်လၢဝံအဒူၣ်တဖၣ်န့ၣ် တန့ၢ်သါဘၣ် တၢ်လၢအမ့ၢ်ဘၣ်ဃးဒီးဟီၣ်ခိၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘၣ်. မ့မ့ၢ်ယွၤအနီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်အဝဲသ့ၣ်တဖၣ်အတၢ်န့ၢ်သါန့ၣ်လီၤန့ၣ် ပကထံၣ်ဘၣ်ဝဲန့ၣ်လီၤ. လၢဝံယံးရမံယၤတခီလဲၣ်, ဝံယံးရမံယၤဒုးနၢ်ပၢၢ်ဝဲဒၣ်လၢတၢ်န့ၢ်သါန့ၣ် မ့ၢ်တၢ်မၤန့ၢ် ကဒါက့ၤတၢ်လီၢ်တၢ်ကျဲ ဒီးဟီၣ်ခိၣ်လၢအအိၣ်လၢ ကလံၤစိးတဖၣ် ဖဲတၢ်စိာ်မၢကဲကုၢ်ဝံၤအဆၢကတီၢ်န့ၣ် ဝံယံးရမံယၤအဆၢဒိၣ် 3 အဆၢဖိ 18 တုၤ 19 ပာ်ဖျါဝဲဒၣ်န့ၣ်လီၤ. မ့မ့ၢ်လၢ အဆၢဒိၣ် 10 အဆၢဖိ 16 န့ၣ် အံၣ်စရ့လးန့ၣ် မ့ၢ်စ့ၢ်ကီးယွၤအတၢ်န့ၢ်သါလီၤ. ပဝဲတုၤမ့ၢ်ပဖးထီၣ်လံာ်စီဆှံန့ၣ်န့ၣ် ပထၢနုာ်လီၤပသးလၢအမ့ၢ်ပှၤအံၣ်စရ့လးဖိလၢမုၢ်မဆါတနံၤအံၤန့ၣ်လီၤ. အဃိသတးဒီး ပမ့ၢ်ယွၤအတၢ်န့ၢ်သါကိးဒံကိးဒီးဂၤဒဲးန့ၣ်လီၤ. မ့မ့ၢ်လၢလံာ်စီဆှံအသီတကတြူၢ်, လၢလံာ်စီဆှံအသီတကတြူၢ်ပူၤန့ၣ် ပာ်ဖျါဝဲဒၣ်တၢ်န့ၢ်သါ ဒ်အမ့ၢ်တၢ်ဖိတၢ်လံၤ, တၢ်စုလီၢ်ခီၣ်ခိၣ်, ဘၣ်ဆၣ်သနာ်က့န့ၣ် အါဒၣ်တၢ်တက့ၢ်အီၤန့ၣ် ပာ်ဖျါဝဲဒၣ်တၢ်န့ၢ်သါလၢအမ့ၢ်တၢ်စူၢ်က့ၤနာ်က့ၤ ဒီးတၢ်န့ၢ်သါလၢအမ့ၢ်တၢ်မူအထူအယိာ်န့ၣ်လီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤ ဒီးတၢ်န့ၢ်သါအလၢအပှဲၤန့ၣ်လီၤ. လၢလံာ်မးသဲ 25 အပူၤန့ၣ်န့ၣ် ပာ်ဖျါဝဲဒၣ်လၢ ပှၤတဂၤလၢဟ့ၣ်လီၤအပျဲၢ်လၢ 5 တၤလၣ် 2 တၤလၣ် 1 တၤလၣ်သ့ၣ်တဖၣ်, ဒီးလၢအဆၢဖိ 34 န့ၣ် ပာ်ဖျါဝဲဒၣ် တုၤနုၤတစု စီၤပၤကစံးဘၣ် ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်သုဝဲသ့ၣ်ဧၢ, ဟဲန့ၢ်ဘၣ်သါဘီဧိၤမုၢ်ဧိၤ လၢအကတီၤပာ်န့ၢ်သုဂီၢ် လၢဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. အဝဲန့ၣ်မ့ၢ်တၢ်တဲဘၣ်ပှၤလိၤလိၤလီၤ. ပတၢ်န့ၢ်သါလၢပထိၣ်သတြီၤဒီးတၢ်အဂၤတန့ၢ်နီတခါန့ၣ် မ့ၢ်ဝဲဒၣ်ကစၢ်ယွၤ ပာ်န့ၢ်ပှၤလၢဟီၣ်ခိၣ်တချုးကဲထီၣ်ဒံးလံၤလံၤဒၣ်န့ၣ်လီၤ. အဃိသတးဒီး ပကန့ၢ်ဘၣ်တၢ်န့ၢ်သါမ့ၢ်ဂ့ၤ, ပန့ၢ်ဘၣ်တ့ၢ်လံတၢ်န့ၢ်သါမ့ၢ်ဂ့ၤန့ၣ် တမ့ၢ်လၢပဂုာ်ကျဲးစၢးမၤန့ၢ်အီၤအဃိဘၣ်. တုၤမ့ၢ်ပတဲလၢတၢ်န့ၢ်သါန့ၣ်န့ၣ် တၢ်လၢပတူၢ်လိာ်အီၤ, တၢ်လၢပဒိးန့ၢ်အီၤ, တမ့ၢ်လၢပကျဲးစၢးအဃိဘၣ်, တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, လၢတၢ်ကတဲာ်ကတီၤန့ၢ်လံပှၤ လၢလၢပှဲၤပှဲၤန့ၣ်လီၤ. တၢ်ကတဲာ်ကတီၤန့ၢ်လံပှၤ တခီတၢၤအဃိန့ၣ်လီၤ. လၢမုၢ်မဆါတနံၤအံၤ တၢ်လၢအကမၤဟးဂီၤပတၢ်န့ၢ်သါန့ၣ် အိၣ်အါမးန့ၣ်လီၤ. ဖဲမ့ၢ်ကလၢပတဲတ့ၢ်လံလီၤ. တၢ်မူအထူအယိာ်လၢပမၤန့ၢ် တၢ်စူၢ်တၢ်နာ်အဝဲန့ၣ်န့ၣ် ဒ်သိးကကဒံကဒါ က ဆံးလီၤစှၤလီၤ ကဟးဂူာ်ဟးဂီၤဝဲအဂီၢ်န့ၣ် တၢ်မၤဟးဂီၤပှၤအကလုာ်ကလုာ်အမျိုးမျိုးန့ၣ်လီၤ. ပဖးကစၢ်ယွၤအကလုၢ်ကထါ, ပရ့ဒီးအီၤ, ဒီးပအိၣ်ဘူးဒီးအီၤဒၣ်ကယဲၢ်န့ၣ်န့ၣ် တၢ်လၢအကမၤဟးဂီၤပတၢ်န့ၢ်သါလၢကတရူးပှၤန့ၣ် အိၣ်အါမးန့ၣ်လီၤ. ပထံၣ်ဘၣ်လၢပှၤတနီၤနီၤ အဒိပကတဲဝဲဒၣ်တခါအဘူးကတၢၢ်လီၤ. ထီၣ်ကၠိဖိသ့ၣ်တဖၣ် ထီၣ်လံာ်စီဆှံကၠိ 3 နံၣ် 4 နံၣ် မၤလိဘၣ်ထူဂ့ၢ်ယွၤကိးကျိၤ, ဒ်န့ၣ်အသိးန့ၣ် ကစၢ်ယွၤအကလုၢ်ကထါလၢ ကျဲအကျိၤအကွာ်သ့ၣ်တဖၣ် အခီပညီန့ၣ် ကစၢ်ယွၤအကလုၢ်ကထါလၢအကတိၤတၢ်လၢအစိၤဖဲန့ၣ် စိၤဖဲအံၤဒ်လဲၣ်သ့ၣ်တဖၣ်အကလုာ်ကလုာ်, ဒ်န့ၣ်အသိးန့ၣ် တၢ်အိၣ်ဖှိၣ်အတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ် ဒီးတၢ်မၤလိ လံာ်အဘ့ၣ်သ့ၣ်တဖၣ် subject သ့ၣ်တဖၣ်အိၣ်အကလုာ်ကလုာ်, ဘၣ်ဆၣ်သနာ်က့န့ၣ် တၢ်စူၢ်တၢ်နာ်တခါန့ၣ်န့ၣ် တဘျီတခီၣ် လၢပှၤတကထိအကျါတဂၤ, ပှၤအတကလးအကျါတဂၤ, ဒ်န့ၣ်သ့ၣ်တဖၣ်န့ၣ် တၢ်စူၢ်တၢ်နာ်တၢ်န့ၢ်သါလၢအကြၢးဒိးန့ၢ်ဝဲန့ၣ် တန့ၢ်ဘၣ်. တန့ၢ်ဘၣ်အဃိဒီး တုၤမ့ၢ်အထွးထီၣ်လၢကၠိဝံၤအလီၢ်ခံန့ၣ်န့ၣ် ဖဲအလဲၤထီၣ်ဘၣ်တၢ်မၤလိအဂုၤအဂၤ လၢ 2 လါဖိ 3 လါဖိအကတီၢ်မးဒီးတဲဝဲဒၣ် အခဲအံၤ ယဒိးန့ၢ်ဘၣ်တၢ်စူၢ်တၢ်နာ်အလၢအပှဲၤလံ, တၢ်မူအထူအယိာ်လံ. တၢ်အဝဲန့ၣ်မ့ၢ်လီၤသး မ့ၢ်တၢ်လီၤသးအုးလီၤ. အဃိသတးဒီးပတၢ်န့ၢ်သါလၢပဒိးန့ၢ်ဘၣ်ဝဲ ဖဲမ့ၢ်ကတၢ်မူအထူအယိာ် တၢ်စူၢ်ဂၢၢ်နာ်ကျၢၤလၢကစၢ်ယွၤန့ၣ်န့ၣ် မ့ၢ်တၢ်န့ၢ်သါအဒိၣ်ကတၢၢ်လၢပထိၣ်သတြီၤအီၤ ဒီးတၢ်မနုၤတသ့ဘၣ်တဂၤန့ၣ်န့ၣ် ပကဘၣ်ဟံးဃာ်ဂၢၢ်ကျၢၤအီၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပှၤအခီၣ်ထံးတဂၤမ့ၢ်ဝဲဒၣ် စီၤနၤဘိၣ်လီၤ. ပကထံၣ်ဘၣ်လၢလံာ် 1 စီၤပၤအဆၢဒိၣ် 21, လံာ် 1 စီၤပၤအဆၢဒိၣ် 21 အပူၤန့ၣ် ပကထံၣ်ဘၣ်လီၤ. စီၤနၤဘိၣ် အဝဲန့ၣ် ဒိးန့ၢ်တ့ၢ်ဃာ်ဝဲ, မၤန့ၢ်တ့ၢ်ဃာ်ဝဲ, တူၢ်လိာ်တ့ၢ်ဃာ်ဝဲ, အမိၢ်အပၢ် အဖံအဖုအတၢ်န့ၢ်သါလၢဟ့ၣ်တ့ၢ်အီၤန့ၣ်န့ၣ် မ့ၢ်ဝဲဒၣ်လၢစပံးအလီၢ်န့ၣ်လီၤ. စပံးအလီၢ်ဝဲန့ၣ်န့ၣ် မတၤအဲၣ်ဒိးသးလီလဲၣ်. စီၤပၤလၢဒိၣ်စိဒိၣ်ကမီၤတဂၤ, စီၤပၤလၢအိၣ်ဒီးအတၢ်ထူးတၢ်တီၤအါမးဘၣ်ဆၣ်သနာ်က့န့ၣ်န့ၣ် အဲၣ်ဒိးသးလီဝဲ. အဃိသတးဒီးတဲဝဲဒၣ် စီၤနၤဘိၣ်လၢ ဟ့ၣ်ယၤလၢနစပံးအလီၢ်, ဟ့ၣ်ယၤလၢနစပံးအလီၢ်. ဖဲန့ၣ်အခါန့ၣ် စီၤနၤဘိၣ်တဲဆၢက့ၤဝဲဒ်လဲၣ်န့ၣ်န့ၣ် လၢအဆၢဖိ 3 န့ၣ်, မ်ယွၤအသုတဒုးဟ့ၣ်ယၤ လၢယပၢ်အတၢ်ဟ့ၣ်သါတၢ်လၢနၤတဂ့ၤ. မ့ၢ်စီၤနၤဘိၣ်ဒုန့ၣ်န့ၣ် အဝဲတဲဝဲ တဲဆၢဝဲဒၣ်ဒုဒု လၢတၢ်န့ၢ်သါလၢယပၢ်ဟ့ၣ်တ့ၢ်ယၤ, တၢ်န့ၢ်သါလၢယဒိးန့ၢ်, တၢ်န့ၢ်သါလၢအိၣ်လၢယစုပူၤ, တၢ်န့ၢ်သါလၢအခဲအံၤယဖံးအီၣ်မၤအီၣ် ကဲထီၣ်တၢ်သးသမူအဂၢၢ်အကျၢၤတခါအံၤ ယဟ့ၣ်နၤတသ့ဘၣ်. စီၤပၤတဲအီၤလၢ ယကဟ့ၣ်နၤစ့, ယကဟ့ၣ်နၤစပံးလီၢ်လၢအဂုၤအဂၤဒ်အံၤ, ဘၣ်ဆၣ်အဝဲတဟ့ၣ်ဝဲဘၣ်. လၢခံအကတၢၢ်န့ၣ်န့ၣ် ခီဖျိလၢတဟ့ၣ်ဝဲအဃိသတးဒီး ဘၣ်တၢ်မၤသံကွံာ်အီၤ လၢကျဲတလိၤကျဲတဘၣ်အပူၤလီၤန့ၣ် ပထံၣ်ဘၣ်. ပမ့ၢ်တဲလၢပကျိာ်န့ၣ် စီၤနၤဘိၣ်န့ၣ် မ့ၢ်ပှၤတဂၤလၢ ဟ့ၣ်လီၤအသးသမူဒၣ်လဲာ်န့ၣ် ပၢၤဃာ်, ဟံးဃာ်, ထိန်းသိမ်းတ့ၢ်ဃာ်, ကၢတ့ၢ်ဃာ် အတၢ်န့ၢ်သါလၢလၢပှဲၤပှဲၤန့ၣ်လီၤ. အဃိသတးဒီး ပကမၤလိ ပှၤခံဂၤတဂၤ လၢအမ့ၢ်ဝဲဒၣ် စီၤဧ့ၡီၤန့ၣ်လီၤ. မ့မ့ၢ်စီၤဧ့ၡီၤတခီန့ၣ်န့ၣ် အဝဲန့ၣ်န့ၣ် ဆါလီၤကွံာ်ဝဲ အဖိဝဲၢ်ကိအလီၢ်လီၤ. လၢလံာ် 1 မိၤၡ့ အဆၢဒိၣ် 25 အဆၢဖိ 9 တုၤလၢ 34 န့ၣ် ပာ်ဖျါဝဲ, ကွၢ်ကွၢ်, ယကသံတ့ၢ်လီၤ. ဒီးတၢ်လၢဝဲၢ်ကိအလီၢ်အံၤ ကဂီၢ်တၢ်လၢယဂီၢ်မနုၤတမံၤလဲၣ်. စီၤဧ့ၡီၤဆိကမိၣ်ဝဲဒၣ်အတၢ် အဝဲၢ်ကိအလီၢ် လၢတၢ်န့ၢ်သါလၢအဝဲကစၢ်ယွၤပာ်လီၤအီၤ, မ့မ့ၢ်ဝဲပှၤတဃံးဘၣ်ဆၣ်သနာ်က့ အဝဲဟဲအိၣ်ဖျဲၣ်ထီၣ်လၢညါ အတၢ်န့ၢ်သါအဝဲန့ၣ်န့ၣ် အဝဲတပၢၤဃာ်ဟံးဃာ်ဝဲဘၣ်. အဝဲတဲဝဲဒၣ်ဖှံဖှံဖိလီၤ. လၢကဂီၢ်တၢ်လၢယဂီၢ်မနုၤလဲၣ်, လၢတၢ်သၣ်ဝံၤဖိအဃိန့ၣ်န့ၣ် အဝဲတဲဝဲဒၣ်ဒ်န့ၣ်လီၤ. ဒီးဆါကွံာ်ဝဲအဝဲၢ်ကိအလီၢ်လၢစီၤယၤကိာ်လီၤ. စီၤဧ့ၡီၤတပာ်ကဲဘၣ်ဝဲ ဝဲၢ်ကိအလီၢ်ဘၣ်န့ၣ်လီၤ. တုၤစီၤဧ့ၡီၤန့ၣ် တပာ်ကဲဝဲဝဲၢ်ကိအလီၢ် လၢအမ့ၢ်တၢ်န့ၢ်သါလၢအမၤန့ၢ်ဝဲန့ၣ်, တၢ်လၢအမၤအသးဒီးအီၤဒ်လဲၣ်န့ၣ် မ့ၢ်တၢ်လီၤမၢ်ဖးဒိၣ်လၢအဂီၢ်လီၤ. လၢဝံဂိၤဘါဒယၤအပူၤန့ၣ် ကွဲးပာ်ဖျါတ့ၢ်ဃာ်ဝဲဒၣ် စီၤဧ့ၡီၤအဂ့ၢ်လၢလၢပှဲၤပှဲၤန့ၣ်လီၤ. စီၤဧ့ၡီၤမ့ၢ်ပှၤအဒိၣ်, ဘၣ်တၢ်ကိးအီၤလၢပှၤအဒိၣ်, ဘၣ်တၢ်ကိးန့ၢ်အီၤလၢပှၤအဒိၣ်န့ၣ်လီၤ. ဒီးဝံဂိၤဘါဒယၤ ဝံဂိၤဘါဒယၤန့ၣ်န့ၣ် အဝဲထံၣ်ဝဲ ကတိၤ ထံၣ်စိဝဲအဃိသတးဒီး တဲဘၣ်ဝဲဒၣ် ကစၢ်ယွၤအတၢ်ကစံၣ်ညီၣ်ဝဲဒၣ် ပှၤအဒိၣ်ဖိသ့ၣ်တဖၣ်ဒ်လဲၣ်န့ၣ်လီၤ. တၢ်လၢပှၤအဒိၣ်န့ၣ်ဒီး မ့ၢ်ပှၤလၢအဟဲလီၤစၢၤလၢ စီၤဧ့ၡီၤသ့ၣ်တဖၣ်န့ၣ်လီၤ. အဃိ တနံၤညါအံၤန့ၣ် ပကမၤလိကဒီးလၢအမ့ၢ်ဝဲဒၣ် စီၤဧ့ၡီၤအဂ့ၢ်န့ၣ်လီၤ. မ့မ့ၢ်စီၤဧ့ၡီၤ ဒီးပှၤလၢအဟဲလီၤစၢၤလၢစီၤဧ့ၡီၤ တခါန့ၣ် အဒူၣ်ဖိထၢဖိန့ၣ် မ့ၢ်ဝဲဒၣ်ပှၤအဒိၣ်ဒ်ပစံးတၢ်အသိးန့ၣ်လီၤ. ပှၤအဒိၣ်ဖိသ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်အီၤဒ်လဲၣ်. ပမ့ၢ်ကွၢ်လၢဝံဂိၤဘါဒယၤအပူၤန့ၣ် တၢတခါ ယပာ်နၤဆံးလၢပှၤကလုာ်တဖၣ်အကျါ, တၢ်မၤတရီတပါနၤဒိၣ်မးလီၤ. ယပာ်နၤလၢပှၤအဆံး, အခီပညီန့ၣ်န့ၣ် မ့ၢ်ဒၣ်ပှၤအဂံၢ်ဘါစၢ်ဖိတဂၤလီၤ. ယကပာ်နၤဒ်န့ၣ်, ဒီးတၢ်ကမၤတရီတပါနၤဒိၣ်မးလီၤ. မ့ၢ်တၢ်လီၤပျံၤလီၤဖုးအဂီၢ်လီၤ. စီၤဧ့ၡီၤ, ပှၤလၢဟဲလီၤလၢစီၤဧ့ၡီၤသ့ၣ်တဖၣ် ဘၣ်တၢ်တဲအီၤဒ်န့ၣ် လၢဝံဂိၤဘါဒယၤ ဒ်တၢ်ထံၣ်အီၤအသိးန့ၣ်, ခံခါတခါန့ၣ် နသးထီၣ်ထီန့ၣ် လီန့ၢ်နၤလီၤ. ပှၤလၢအအိၣ်ဝဲဆိးဝဲလၢလၢၢ်အိပူၤ အအိၣ်အလီၢ်န့ၣ် အိၣ်ဝဲလၢတၢ်ထီၣ်ထီ, လၢအစံးဆၢအသးကံၢ်ပူၤ, လၢအစံးဆၢလၢအသးကံၢ်ပူၤ, မ့ၢ်မတၤကဒုးဟဲလီၤယၤဆူဟီၣ်ခိၣ်အဖီခိၣ်တဂၤလဲၣ်. ပာ်ထီၣ်ထီအသး, ပှၤလၢအပာ်ထီၣ်ထီအသး တုၤဒၣ်လဲာ်လၢတဲဝဲဒၣ်, ယၤန့ၣ် ယအိၣ်ဒၣ်လၢလၢၢ်အိပူၤလီၤ. အခီပညီန့ၣ် ယအိၣ်တၢ်အလီၢ်န့ၣ်န့ၣ် တၢ်လီၤလီၤဆိဆိလီၤ. မတၤမးဟဲမၤဘၣ်ဒိယၤတန့ၢ်ဘၣ်, မတၤမးဟဲမၤတံာ်တာ်ယၤတန့ၢ်ဘၣ်. ယအိၣ်လၢတၢ်ထီၣ်ထီလီၤ. ယအိၣ်လၢတၢ်လီတၢ်ပှဲၤလီၤ. ယအိၣ်ဒၣ်လၢတၢ် ပမ့ၢ်တဲနၤ တၢ်သ့တၢ်လၢာ်လီၤ. မတၤမးဟဲမၤတံာ်တာ်ယၤတန့ၢ်အလီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤတဲဝဲဒၣ် လၢနအိၣ်အလီၢ်ဒ်န့ၣ် ဘၣ်ဆၣ်သနာ်က့န့ၣ်န့ၣ် တဲဝဲဒ်လဲၣ်န့ၣ်န့ၣ် ယကထဲးလီၤနၤလီၤ. လၢကလၤဝါကျိာ်န့ၣ် တဲဝဲဒၣ်လၢ pull down, ယကထဲးလီၤနၤလီၤ. သၢခါတခါန့ၣ် နဆိကမိၣ်ဒိၣ်လီၤနသး, နဆိကမိၣ်လီၤနသးဒ်သိးနအိၣ်ဒ်သိးလံာ်ကြီကြာ်, နလဲၤထီၣ်ဆူ ဆၣ်ဧိၤဖီဧိၤ တၢ်လီၢ်လၢ ပှၤကညီဖီၣ်တန့ၢ်လၢၤဘၣ်, နဆိကမိၣ်ဒ်န့ၣ် ဘၣ်ဆၣ်သနာ်က့ ကစၢ်ယွၤတဲဝဲဒၣ်လၢ ယကထဲးလီၤနၤလီၤ, ယကဟံးလီၤနၤလီၤ, ယကစိာ်လီၤနၤလီၤ, ယကထဲးကွံာ်နၤလီၤန့ၣ် ကစၢ်ယွၤတဲဝဲဒၣ်လီၤ. လၢလွံၢ်ခါတခါ, တၢ်ဟုၣ်တၢ်ဘျၣ်န့ၣ် ကဃုာ်နတၢ်, ဒီးနတၢ်ဟးဂီၤန့ၣ် နးမးလီၤ. လီၤပျံၤဒိၣ်မးလီၤ. ပှၤကဟံးန့ၢ်ကွံာ်, ပှၤကဃုာ်ကွံာ်ပတၢ်န့ၣ်န့ၣ် မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. စီၤဧ့ၡီၤအတၢ်ခူသူၣ်, တုၤမ့ၢ်ပှၤဃုာ်န့ၣ် ပတၢ်ခူသူၣ်န့ၣ် ပှၤထံၣ်န့ၢ်အီၤ, ဒီးပှၤမၤဟးဂီၤအီၤ, ပှၤဟံးန့ၢ်အီၤ, ဒီးကဲထီၣ်ဝဲဒၣ်ပှၤအတၢ်န့ၣ်လီၤ. ယဲၢ်ခါတခါန့ၣ်န့ၣ် ပှၤလၢအရ့ဒီးနၤ တုၤဆူကီၢ်အဃၢၤ, နတံၤနသကိးသ့ၣ်တဖၣ်န့ၣ် ကလီန့ၢ်နၤ, ကမၤနၢၤကွံာ်နၤ, ဒီးပှၤလၢအအီၣ်တၢ်ဒီးနၤန့ၣ် ပာ်ပျံၤသကွီၤလၢနဖီလာ်, နတၢ်ကူၣ်တၢ်ဆးသ့ၣ်တဖၣ်လၢာ်ဝဲဒၣ်လီၤ. ဘၣ်မနုၤလဲၣ်န့ၣ် ပတံၤပသကိးလၢပရ့ဒီးအီၤ, ဟ့ၣ်ကူၣ်ဟ့ၣ်ဖး, နဟ့ၣ်ကူၣ်ဟ့ၣ်ဖးယၤ, ယဟ့ၣ်ကူၣ်ဟ့ၣ်ဖးယၤသ့ၣ်တဖၣ်န့ၣ် ဟးသဒၣ်ကွံာ်အီၤ, မၤနၢၤကွံာ်အီၤ, ကဲထီၣ်က့ၤဒုၣ်ဒါ, ကဲထီၣ်က့ၤပျံၤသကွီၤလၢအဂီၢ် ပှၤလၢအဟဲလီၤလၢစီၤအ့ၡီသ့ၣ်တဖၣ် လၢအမ့ၢ်ပှၤအဒိၣ်အကလုာ်သ့ၣ်တဖၣ်အဂီၢ်န့ၣ် ဝံကတိၤတၢ်ဒီးအီၤဒ်အံၤန့ၣ်လီၤ. ကစၢ်ယွၤတဲဝဲဒၣ် လၢဃုဘီတဘီန့ၣ် ကစၢ်ယွၤတဲဝဲဒၣ် ပှၤကုၢ်သ့သ့ၣ်တဖၣ်န့ၣ် ယကမၤဟးဂီၤအီၤလီၤ. အခီပညီန့ၣ် ပှၤဟ့ၣ်ကူၣ်နၤတသ့လၢၤနီတဂၤလၢၤဘၣ်. နမၤသံနဒီပုၢ်ဝဲၢ်စီၤယၤကိာ်အဃိ, တၢ်မဲာ်ဆှးကကျၢၢ်ဘၢနၤလီၤ. နအဲၣ်နၢၤအီၤ, နမၤနၢၤအီၤအဃိန့ၣ် တၢ်ကဒီးကွံာ်နၤ, တၢ်ကဒီးတဲာ်ကွံာ်နၤခဲလၢာ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် စီၤအ့ၡီ, ပှၤလၢအဟဲလီၤလၢ လီၤစၢၤလၢစီၤအ့ၡီ, ပှၤအဒိၣ်ဖိသ့ၣ်တဖၣ်န့ၣ် ဘၣ်တၢ်ဟ့ၣ်, ဘၣ်တၢ်တဲအီၤဒ်န့ၣ် ဘၣ်မနုၤလဲၣ်. စီၤအ့ၡီ တပာ်ဒိၣ်ပာ်ကဲဝဲအတၢ်န့ၢ်သါဘၣ်, တပာ်လုၢ်ပာ်ပှ့ၤဝဲအတၢ်န့ၢ်သါဘၣ်, ဒ်အတၢ်ထံၣ် ဒီးဒ်အသးဆှၢအီၤန့ၣ်န့ၣ် အဝဲမၤတ့ၢ်ဝဲအဃိန့ၣ်လီၤ. ဒီးတၢ်လၢအတကြၢးမၤဝဲသ့ၣ်တဖၣ်မနုၤတဖၣ်လဲၣ်န့ၣ်, အဝဲတကြၢးကွၢ်, နတဘၣ်ကွၢ်မဲာ်တၢ်ဘၣ်. ဖဲတၢ်ဟးဂီၤန့ၣ် နတကြၢးသးခုဘၣ်. ပှၤအဂၤဟးဂီၤအလီၢ်န့ၣ် နတကြၢးသးခုဘၣ်. ဖဲအတူၢ်ဘၣ်တၢ်နးတၢ်ဖှီၣ်န့ၣ်န့ၣ် နတကြၢးကတိၤဆံးအီၤ, နတကြၢးကတိၤဆါအီၤဘၣ်. နတဂ့ၤကွၢ်ကီအတၢ်ကိၢ်တၢ်ဂီၤဘၣ်. လၢအဘၣ်နးဘၣ်ဖှီၣ်န့ၣ် နတကြၢးဟံးန့ၢ်ဘၣ်အစုလီၢ်အခီၣ်ခိၣ်န့ၣ်ဘၣ်. နတဘၣ်တြီဃာ်အဝဲအကျဲဘၣ်. နတကြၢးဟ့ၣ်လီၤကွံာ်အီၤဆူပှၤအစုပူၤဘၣ်. အဃိန့ၣ်န့ၣ် တၢ်လၢဝံတဲဝဲ, ဒီးကစၢ်ယွၤတဲခီဖျိလၢဝံလၢတၢ်ကတိၤသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်, ပှၤလၢအကဘၣ်ဆိၣ်ဂ့ၤန့ၣ် တၢ်ဆိၣ်ဂ့ၤအကျဲအိၣ်, တၢ်န့ၢ်သါ, ကစၢ်ယွၤဟ့ၣ်တဃာ်တၢ်န့ၢ်သါအကျဲအိၣ်, လိၣ်လၢကဘၣ်ပာ်လုၢ်ပာ်ပှ့ၤဝဲန့ၣ်လီၤ. ခီဖျိလၢစီၤအ့ၡီ သုးကွံာ်အဖိဝဲၢ်ကိာ်အလီၢ် အတၢ်မ့ၢ်တၢ်တဖၣ် အတၢ်န့ၢ်သါ လၢအဒိးန့ၢ်ဘၣ်ဝဲတဖၣ်အဃိ, ပှၤလၢအဟဲလီၤစၢၤလီၤသွဲၣ်ဒီးအီၤတဖၣ် ကလဲၤခီဖျိဘၣ်တၢ်ဒ်န့ၣ်သ့ၣ်တဖၣ်လီၤ. ကဘၣ်တၢ်စံၣ်ညီၣ်ဒ်န့ၣ်လီၤန့ၣ်န့ၣ် ဝံဂိၤဘါတယါန့ၣ် တဲဖျါဝဲဒၣ်ပထံၣ်ဘၣ်လီၤ. အဃိသတးဒီးဒုးထံၣ်ပှၤအါထီၣ်လၢစီၤအ့ၡီ လၢအတပာ်ကဲအတၢ်န့ၢ်သါန့ၣ်လီၤ. မ့မ့ၢ်စီၤယၤကိာ်တခီလဲၣ်. မ့မ့ၢ်စီၤယၤကိာ်န့ၣ် ပမ့ၢ်ကလၢဝံဂိၤဘါတယါအပူၤလီၤ. ပာ်ဖျါဝဲဒၣ်လၢအဆၢဖိ 17 ခးဒီးဆူညါန့ၣ် မ့မ့ၢ်စီၤယၤကိာ်အဟံၣ်တခီန့ၣ် ကန့ၢ်ဘၣ်သါတၢ်လီၤ. ကဘၣ်ဆိၣ်ဂ့ၤလီၤ. စီၤယၤကိာ်အဟံၣ်န့ၣ် ကကဲထီၣ်မ့ၣ်အူဒီး အခီပညီန့ၣ် မ့ၣ်အူကအီၣ်အီၤတမ့ၢ်ဘၣ်. အခီပညီန့ၣ် ကကပီၤထီၣ် ကအီၣ်ကွံာ်တၢ်အတဂ့ၤတဝါခဲလၢာ် ဒီးကမၤစီမၤဆှံတၢ်လီၤ. စီၤယိၤသးအဟံၣ်န့ၣ် ကကဲထီၣ်ဝဲဒၣ်မ့ၢ်လၢ် ကအီၣ်ကွံာ်တၢ်အတဂ့ၤတဝါခဲလၢာ်လီၤ. မ့မ့ၢ်စီၤအ့ၡီအဟံၣ် ပမ့ၢ်ကလၢလံာ်ဂိၤဘါတယါအပူၤပာ်ဖျါဝဲန့ၣ်န့ၣ် ကကဲထီၣ်ဝဲဒၣ်လီၢ်ကမုၢ်ဖးဆါလီၤ. မ့မ့ၢ်လၢပယီၤကျိာ်န့ၣ် တဲဝဲဒၣ်အမိုက် မ့ၢ်ဝဲဒၣ်တၢ်တဂ့ၤတဝါ တၢ်တပှီၢ် ကကဲထီၣ်ဝဲဒၣ်ဒ်န့ၣ်လီၤ. စီၤအ့ၡီအဟံၣ်ဒူၣ်ဃီထၢန့ၣ် တအိၣ်တ့ၢ်လၢၤနီတဂၤလၢၤဘၣ်. ဝံၤန့ၣ် မ့ၢ်စီၤအ့ၡီဟ့ၣ်ပှၤတၢ်အဒိ လၢတၢ်တပာ်ကဲပာ်လုၢ်ပာ်ပှ့ၤဝဲဒၣ် တၢ်န့ၢ်သါလၢအဝဲမၤန့ၢ်ဝဲန့ၣ်လီၤ. ပမ့ၢ်ကွၢ်က့ၤ ပှၤသၢဂၤတဂၤ, ပှၤသၢဂၤတဂၤန့ၣ် မ့ၢ်ဝဲဒၣ်စီၤအၤဒၣ်ဒီးနီၢ်အံၤအုလီၤ. အဝဲသ့ၣ်တဖၣ်ကစၢ်ယွၤဟ့ၣ်န့ၢ်သါအီၤ လၢဂ့ၤဒ့ၣ်တၤသၣ်အလီၢ် မုာ်ဒိၣ်မး ပျီဒိၣ်မး, ဘၣ်ဆၣ်အတၢ်န့ၢ်သါန့ၣ် တပာ်လုၢ်ပာ်ပှ့ၤဝဲဘၣ်, တဆိကမိၣ်ဒိၣ်ဝဲဘၣ်. မ့မ့ၢ်တခီန့ၣ် ဆိကမိၣ်ဒိၣ်ဝဲဒၣ် တၢ်အဂုၤအဂၤ လၢဟဲလဲၤန့ၢ်အီၤတဘျီဖိ လၢအမဲာ်ကကပီၤထီၣ် လၢအခီပညီန့ၣ် လၢကဂ့ၤထီၣ်ဝါထီၣ် လၢတၢ်လီတၢ်ဝ့ၤန့ၣ် အဝဲသ့ၣ်တဖၣ်န့ၣ် ထံၣ်ဒိၣ်ဝဲ, ဆိကမိၣ်ဒိၣ်ဝဲ, အဃိသတးန့ၣ် အဝဲသ့ၣ် လဲၤကွံာ်ဝဲဒၣ်, ခီကွံာ်ဝဲဒၣ် လၢတၢ်န့ၢ်သါလၢကစၢ်ယွၤဟ့ၣ်အီၤ မုာ်မုာ်ခုၣ်ခုၣ်လီၤ. ကစၢ်ယွၤရ့ဒီးအဝဲသ့ၣ်တဖၣ်, ဟါခီကစၢ်ယွၤဟဲရ့ဒီးအီၤ အဆၢတဲာ်လံ, မ့ၢ်လၢအဝဲသ့ၣ်တဖၣ် တပာ်လုၢ်ပာ်ပှ့ၤအတၢ်န့ၢ်သါအဃိလီၤ. ဒ်န့ၣ်အသိး ကစၢ်ယွၤအတၢ်ပာ်အီၤလၢတၢ်မုာ်တၢ်ပၢၤအလီၢ် ဟါမၢ်လံန့ၣ်လီၤ. အဃိမုၢ်မဆါတနံၤအံၤ တၢ်လၢပဂ့ၢ်ဆိကမိၣ် ပကြၢးဆိကမိၣ်န့ၣ်န့ၣ် မ့ၢ်ဝဲဒၣ်တၢ်န့ၢ်သါလီၤ. တၢ်န့ၢ်သါလၢပဒိးန့ၢ်ဘၣ်အီၤ ဖုမုၢ်ကၢၢ်ပတဲ တၢ်မူထူယိာ် တ တၢ်န့ၢ်သါလၢပဒိးန့ၢ်ဘၣ် ပကီၢ်အဃၢၤ လၢပပၢ်သ့ၣ်တဖၣ်ပာ်လီၤန့ၢ်လံပှၤ, ပပၢ်လၢပစူၢ်ပနာ် တၢ်စူၢ်တၢ်နာ်သ့ၣ်တဖၣ်ပာ်လီၤတဲာ်န့ၢ်လံပှၤန့ၣ် ပသူးအလီၢ်တသ့ဘၣ်, ပမၤဆံးကွံာ်အီၤစ့ၢ်ကီးတသ့ဘၣ်. မ့မ့ၢ်တခီန့ၣ်န့ၣ် ပကဘၣ်ဟံးဃာ်ဂၢၢ်ကျၢၤအီၤန့ၣ် လံာ်စီဆှံသိၣ်လိဝဲဒၣ်ပှၤလၢလၢပှဲၤပှဲၤန့ၣ်လီၤ. အဃိ မုၢ်မဆါတနံၤအံၤ တၢ်လၢအကမၤဆံးမၤစှၤလီၤ ပတၢ်န့ၢ်သါသ့ၣ်တဖၣ်အိၣ်, တၢ်လၢအကဂုၤကွံာ် ပတၢ်န့ၢ်သါသ့ၣ်တဖၣ်အိၣ်, တၢ်လၢအကမၤဟးဂီၤကွံာ် ပတၢ်န့ၢ်သါသ့ၣ်တဖၣ်အိၣ်, ဘၣ်ဆၣ် ဒ်စီၤနၤဘိးသိၣ်လိတ့ၢ်ပှၤ ယပၢ်အတၢ်ဟ့ၣ်န့ၢ်သါယၤဒုန့ၣ် လၢနစုပူၤန့ၣ် ယဟ့ၣ်တသ့ဘၣ်, ယဆီတလဲကွံာ် ဟ့ၣ်ကွံာ်နၤတသ့ဘၣ်န့ၣ် ကမ့ၢ်ဝဲပတၢ်န့ၢ်သါအလၢအပှဲၤန့ၣ်တက့ၢ်. ပကီၢ်အဃၢၤအတၢ်န့ၢ်သါ လၢပဒိးန့ၢ်အီၤခီဖျိလၢသရၣ်ယူဒၤသၣ် လၢဟဲစိာ်န့ၢ်ပှၤတၢ်စူၢ်တၢ်နာ်, တၢ်မူအထူအယိာ်အတၢ်စူၢ်တၢ်နာ်, ဒ်န့ၣ်အသိးလၢပပှၤကလုာ်အကျါ ပဖုကိၣ်သၣ်ဖၠူၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဘၣ်ဆၣ်သးလၢအဒိးန့ၢ်ဘၣ်လံ လၢတၢ်န့ၢ်သါအဃံအလၤအံၤန့ၣ်န့ၣ်, လၢတၢ်န့ၢ်သါအဃံအလၤအံၤအဃိ အဝဲ ဟ့ၣ်လီၤအသး, အဝဲဆီတလဲအသး, အဝဲကျဲးစၢးရၤလီၤတၢ်သးခုကစီၣ်အဃိ, ဒီးလၢပကီၢ်ဆီထံးတခီန့ၣ် ဖုညၣ်စ့လၢ ဟ့ၣ်တ့ၢ်ပှၤတၢ်န့ၢ်သါအဃံအလၤအလုၢ်ဒိၣ်ပှ့ၤဒိၣ်, လၢပမိၢ်ပပၢ်ပဖံပဖု ဟ့ၣ်တ့ၢ်ပှၤတၢ်န့ၢ်သါ, လၢပနီၢ်ကစၢ်ဒၣ်ဝဲ ပသ့ၣ်ညါလၢတၢ်န့ၢ်သါအံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. တၢ်န့ၢ်သါလၢအမ့ၢ် တၢ်စူၢ်တၢ်နာ်ကစၢ်ယွၤ, တၢ်န့ၢ်သါလၢကစၢ်ယွၤဟ့ၣ်တ့ၢ်ပှၤ တၢ်မူအထူအယိာ်အံၤန့ၣ် အခဲအံၤအိၣ်လၢပစုပူၤလံ. မ်ပသုတသုးကွံာ်ဘၣ်အလီၢ်, မ်ပသုတသုးကွံာ်ဘၣ် ပတၢ်စူၢ်တၢ်နာ်အလီၢ်အဂၢၤအဃၢၤနီတဂၤတဂ့ၤန့ၣ်, တနံၤညါအံၤ လံာ်စီဆှံခံဆၢအံၤသိၣ်လိပှၤလီၤ. ခီဖျိလၢပတသုးကွံာ်ဘၣ်လၢပစိၤပဆၢကတီၢ်, ခီဖျိလၢပစိၤပဆၢကတီၢ်အံၤ တၢ်န့ၢ်သါအံၤ အိၣ်စံာ်အိၣ်ကျၢၤအိၣ်ဂၢၢ်အိၣ်ကျၢၤအဃိသတးန့ၣ်န့ၣ်, မ့ၢ်တၢ်လၢအကဒုးဘၣ်ဆိၣ်ဂ့ၤမတၤသ့ၣ်တဖၣ်လဲၣ်န့ၣ်, လံာ်ယဲၢ်မိၤၡ့ 12 အဆၢဖိ 28 သိၣ်လိပှၤ, တိၢ်န့ၢ် ဒီးဒိကနၣ်ကယဲၢ်အတၢ်ကတိၤလၢယမၤလိာ်နၤ, ဒ်သိးတုၤနမၤတၢ်အဂ့ၤအဘၣ်လၢယွၤနကစၢ်အမဲာ်ညါဒီး, တၢ်ကဂ့ၤထီၣ်လၢနဂီၢ်, ဒီးလၢနဖိနလံၤလၢနလီၢ်ခံန့ၣ်အဂီၢ်, လီၤစိၤလီၤထီတက့ၢ်. အဝဲန့ၣ်မ့ၢ်ဝဲဒၣ် ပကဟ့ၣ်န့ၢ်သါကဒီးပဖိပလံၤဆူညါ လၢတၢ်အဲၣ်တၢ်သးခုကစီၣ်, လၢတၢ်စူၢ်တၢ်နာ်ကစၢ်ယွၤ, လၢတၢ်မူအထူအယိာ်ဂၢၢ်ဂၢၢ်ကျၢၤကျၢၤ လၢပှၤမတၤမးဟ့ၣ်ပှၤတသ့, ထဲကစၢ်ယွၤတဂၤဟ့ၣ်ပှၤသ့, ဒီးအၢၣ်လီၤတၢ်ဒီးပှၤတဂၤအံၤန့ၣ် ပကဟ့ၣ်ခီဟ့ၣ်နီၤလီၤဘၣ်ဆူပဖိပလံၤသ့ၣ်တဖၣ်, ပဖိပလံၤသ့ၣ်တဖၣ်ကန့ၢ်ဘၣ်တၢ်န့ၢ်သါအဝဲန့ၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ဒုးဂၢၢ်ဒုးကျၢၤဘၣ် ပတၢ်န့ၢ်သါ လၢပပၢ် ပမိၢ် ပဖံ ပဖု ပခိၣ်ပနၢ်သ့ၣ်တဖၣ် ပာ်တ့ၢ်န့ၢ်သါပှၤန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤဒဲးဒီး မ်ပကန့ၢ်သါဘၣ်တၢ်, ပကမ့ၢ်ဘၣ်ပှၤလၢအဟ့ၣ်န့ၢ်သါတၢ်စ့ၢ်ကီးန့ၣ်တက့ၢ်. တၢ်ဘျုး.